အိၣ်ဆူၣ်သးဖှံမၤန့ၢ်အီၣ်က့ၤပူၤဒုၣ်ပူၤဒါ ဒီပုၢ်ဝဲၢ်လၢအဒိကနၣ်ဝဲဒၣ် True Stories သ့ၣ်တဖၣ်, ခဲအံၤန့ၣ် နကနၢ်ဟူဘၣ်ဝဲဒၣ် တၢ်မၤသးလီၤပျံၤလၢအကဲထီၣ်ဝဲဒၣ်ခံခါ, ဒီးတၢ်မၤသးဝဲအံၤန့ၣ် ကဲထီၣ်ဝဲဒၣ်လၢကီၢ်အမဲရကၤန့ၣ်လီၤ. ဒီးနဒိကနၣ်ဝဲဒၣ်တၢ်မၤသးနီၢ်ကီၢ်လၢအကဲထီၣ်သးကလုာ်ကလုာ်သ့ၣ်တဖၣ်မ့ၢ်မုာ်န့ၣ် subscribe ပာ်လၢ The Karen Post YouTube channel ဝဲအံၤ, နကနၢ်ဟူဘၣ်ဝဲဒၣ်တၢ်မၤသးသ့ၣ်တဖၣ်အမျိုးမျိုးလၢအနီၢ်ကီၢ်သ့ၣ်တဖၣ်လဲၤလဲၤလီၤ. နကနၣ်ဝဲဒၣ်မုာ်အသိးန့ၣ် နသ့ၣ်ညါဘၣ်တၢ်ကအါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတၢ်မၤသးခံခါဝဲအံၤန့ၣ် ဘၣ်တၢ်သ့ၣ်ညါဝဲဒၣ်အါကတၢၢ်လၢကီၢ်အမဲရကၤပူၤ အဃိသတးန့ၣ်နီၤ နမ့ၢ်ဒိကနၣ်ဒီးနကပာ်ဃုာ်စ့ၢ်ကီးလၢ ပှၤလၢအသ့ၣ်ညါဝဲဒၣ်တၢ်ကဲထီၣ်သးလၢအမံၤဟူသၣ်ဖျါဒ်သ့ၣ်တဖၣ်န့ၣ်လီၤ. ဒီး ဒီပုၢ်ဝဲၢ်တၢ်စံးဝဲဒၣ်နီၤ လၢ Lockhart, Texas ဖဲန့ၣ်န့ၣ် အဒီမါဝၤအိၣ်ဝဲဒၣ်ခံဂၤ, အဝၤအမံၤမ့ၢ်ဒၣ် Matt ဒီးအမါန့ၣ်အမံၤမ့ၢ်ဒၣ် Sunday န့ၣ်လီၤ. ဒီးအဝဲသ့ၣ်ခံဂၤန့ၣ် ဖျီသးန့ၣ်အိၣ်ဝဲဒၣ် 5 လါ 6 လါထဲန့ၣ်ဒ်လီၤ. ဒီးအဝဲသ့ၣ်ခံဂၤလၢာ်န့ၣ် အသးနံၣ်အိၣ်ဝဲဒၣ် 34 နံၣ်ဒၣ်ဝဲ. Matt န့ၣ်နီၤ အဝဲမ့ၢ်ပှၤတဂၤလၢအမၤဝဲဒၣ်တၢ်လၢ Army Research Center ဒၣ်ဝဲ အတၢ်ဖံးတၢ်မၤန့ၣ် ဘၣ်ဃးဝဲဒၣ်လၢတၢ်ဃိထံသ့ၣ်ညါလၢဘၣ်ဃးတၢ်အိၣ်ဆူၣ်အိၣ်ချ့တပၤသ့ၣ် လၢအဝဲန့ၣ် ဘၣ်ဃးလၢသုးတကပၤဒၣ်ဝဲ. ဒီးမ့မ့ၢ်ဒၣ်လၢ Sunday န့ၣ် အဝဲမၤဝဲဒၣ်တၢ်လၢ ပှၤဖိသၣ်အဆ့ကၤဆါအံၤလၢအကဲဝဲဒၣ် Crazy Eight မ့ၢ်နီၤ, ဖိသၣ်အဆ့ကၤဆါအံၤဒၣ်ဝဲန့ၣ်လီၤ. ဒီး Sunday န့ၣ် အဖိခွါအိၣ်စ့ၢ်ကီးဝဲဒၣ်တဂၤလၢအမံၤမ့ၢ်ဒၣ် Jeff. Sunday အဖိခွါဝဲအံၤန့ၣ်နီၤ န့ၢ်ဘၣ်ဝဲဒၣ်လၢအဝၤလၢအပူၤကွံာ်တဆီဒၣ်ဝဲ. ဒီးတၢ်စံးဝဲဒၣ်နီၤ Sunday ဒီး Matt ဒၣ်ဝဲန့ၣ် အဝဲမၤတၢ်ဆူၣ်ဒိၣ်မး ဒီးအဝဲအဲၣ်ဒိးဟးလိာ်ခိၣ်လိာ်ကွဲစ့ၢ်ကီးဝဲဒၣ် ခီဖျိလၢအဝဲသ့ၣ်န့ၣ်နီၤ ထီၣ်ပှၢ်ဝဲဒၣ်သယံၤဒံးဘၣ်အဃိန့ၣ် အဲၣ်ဒိးဟံးန့ၢ်စ့ၢ်ကီးဝဲဒၣ် တၢ်ဆၢကတီၢ်လၢအနီၢ်ကစၢ်အဂီၢ်ဒၣ်ဝဲန့ၣ်လီၤ. ဒီးတၢ်စံးဝဲဒၣ် Matt ဒၣ်ဝဲန့ၣ် အဝဲပှ့ၤပာ်ဝဲဒၣ် ticket တခါလၢ ပှၤလဲၤဒိဝဲဒၣ် balloon တခါမ့ၢ်နီၤ, ပှၤကိးဝဲဒၣ်လၢ hot air balloon တခါန့ၣ် ပှၤသူဝဲဒၣ်ဒီး gas လၢ အဝဲန့ၣ် မၤကပျီၢ်ထီၣ်ဝဲဒၣ်ဒီးဆီၣ်ထီၣ်ဝဲဒၣ် balloon တခါန့ၣ်, ဒီးလၢအဖီလာ်န့ၣ် basket ပူၤန့ၣ် ကအိၣ်ဝဲဒၣ်လၢ ပှၤဒၢးဝဲဒၣ်ဖဲန့ၣ်ဒီး balloon တခါန့ၣ် ဖးဒိၣ်မ့ၢ်နီၤ, ကယူၤထီၣ်ဝဲဒၣ်လၢတၢ်ဖးဖီဒီးလီၤဂာ်ဝဲဒၣ်ဒ်သိး ပှၤဟးကွၢ်ကိးလၢတၢ်ဖးဖီ ပှၤဟးဒိးပျီၢ်ဝဲဒၣ်ဒ်န့ၣ်အဂီၢ်န့ၣ်လီၤ. ဒီး တၢ်စံးဝဲဒၣ်နီၤ အဝဲသ့ၣ်ပှ့ၤပာ်ဝဲဒၣ် ticket န့ၣ် အိၣ်ဝဲဒၣ်တဘျုးလါလံ ဘၣ်ဆၣ်ဒီးခီဖျိလၢမူခိၣ်ကလံၤသီဂီၤတဘၣ်လီၢ်ဘၣ်စးနီၤ, အဃိသတးန့ၣ် ဘၣ်တၢ် cancel ဝဲဒၣ်တဘျုးဘျီ, ဒီးတၢ်လၢ hot air balloon တခါန့ၣ်နီၤ ကဘၣ်မ့ၢ်ဝဲဒၣ်လၢ ကလံၤတဝဲဘၣ်လီၢ်ဘၣ်စးဒ်န့ၣ်အသိးန့ၣ်နီၤ တၢ်အၢၣ်တဝဲန့ၣ် တဘၣ်တီတလၢဘၣ်ဒီးမူခိၣ်တဘၣ်စူၤဘၣ်နီၤ တၢ်ဒ်န့ၣ်သ့ၣ်တဖၣ် အန့ၣ်ဘၣ်န့ၣ်နီၤ ပှၤဟးဒၢးဝဲဒၣ်န့ၣ် အဆင်ပြေဝဲဒၣ် မ့တမ့ၢ်ဘၣ်အီၤဒ်န့ၣ် တၢ်ဘၣ်ယိၣ်အိၣ်ဝဲဒၣ်လၢတၢ်န့ၣ်အဃိန့ၣ်နီၤ တၢ်အိၣ်ခိးဝဲဒၣ်တုၤလၢမုၢ်နံၤမုၢ်သီလၢမူခိၣ်ကလံၤသီဂီၤတဝဲ ကဂ့ၤထီၣ်ဝဲဒၣ်အဂီၢ်န့ၣ်လီၤ. ဒီးတၢ်စံးဝဲဒၣ်နီၤ တုၤလီၤဝဲဒၣ်လၢလါ July သီ 30 2016 ဖဲန့ၣ်န့ၣ်နီၤ ticket လၢအဝဲသ့ၣ်ပှ့ၤဝဲဒၣ်လၢ company ဝဲန့ၣ် ကိးဝဲဒၣ်အဝဲသ့ၣ် phone ဒီးတဲဝဲဒၣ်လၢမုၢ်တနံၤဝဲန့ၣ် လါ July အသီ 30 2016 နီၤ တၢ်တနံၤဝဲန့ၣ်န့ၣ် အဝဲတၢ်ကအိးထီၣ်ဝဲဒၣ်တၢ်လဲၤဒိးဝဲဒၣ် hot air balloon တခါန့ၣ် အဃိသတးန့ၣ် Matt ဒီး Sunday တဝဲန့ၣ် လၢတၢ်သးခုဖးဒိၣ်ပူၤန့ၣ်နီၤ အဝဲသ့ၣ် ကလဲၤဟးဒိးပျီၢ်ဝဲဒၣ် balloon တခါန့ၣ်လီၤ. ဒီးတုၤမ့ၢ်လၢတၢ်တဂီၤန့ၣ်နီၤ အဝဲသ့ၣ်ဂဲၤဆၢထၢၣ်ဂီၤဂီၤဒီးလဲၤဝဲဒၣ်နီၤ လၢပျီပူၤဒၣ်ဝဲ လၢတၢ်ကဒုးယူၤထီၣ်ဝဲဒၣ် balloon တခါန့ၣ်လီၤ. ဒီးတၢ်စံးဝဲဒၣ်နီၤ ကမ့ၢ်ဝဲဒၣ်ဖဲလၢ ဂီၤခီနီၤ 6 နၣ်ရံၣ် 58 မံးနံးဖဲန့ၣ်ဒၣ်ဝဲန့ၣ် Sunday ဒၣ်ဝဲန့ၣ် ဆှၢန့ၢ်ဝဲဒၣ်တၢ်ဂီၤလၢအမိၢ်အအိၣ်နီၤ အမိၢ်လၢအမံၤမ့ၢ်ဒၣ် Janice ဒၣ်ဝဲ ဒီးဖဲန့ၣ်ဆၢကတီၢ်န့ၣ် ပှၤသူဝဲဒၣ် Snapchat သ့ၣ်မ့ၢ်နီၤ ဒ်သိးပှၤတီၤထီၣ်တၢ်ဂီၤလၢ Snapchat ဒီးအဝဲဒိဝဲဒၣ်တၢ်ဂီၤဒီးဆှၢန့ၢ်ဝဲဒၣ်အမိၢ် ဒီးလၢတၢ်ဂီၤပူၤဒၣ်ဝဲန့ၣ်နီၤ မ့ၢ်ဝဲဒၣ်လၢပှၤမၤတၢ်ဖိသ့ၣ်တဖၣ်န့ၣ် လၢအဘၣ်ဃးဝဲဒၣ်ဒီး hot air balloon န့ၣ် အဝဲသ့ၣ် ခးထီၣ်ဝဲဒၣ်ကလံၤမ့ၢ်နီၤ ဒ်သိးထိဝဲဒၣ်ကလံၤလၢ balloon ဖးဒိၣ်တဖျၢၣ်န့ၣ် ကကဖိထီၣ်ဝဲဒၣ်နီၤ ဒီးဖဲန့ၣ်န့ၣ်နီၤ ပှၤလၢကလဲၤဒိးဝဲဒၣ်အဂုၤအဂၤသ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်တဘျုးဂၤန့ၣ်လီၤနီၤ. ဒီးအဝဲခီၣ်ဆၢဝဲဒၣ်တၢ်ဂီၤဘျီ ဒိဝဲဒၣ်တၢ်ဂီၤခီၣ်ဆၢဒီး ဒိစ့ၢ်ကီးဝဲဒၣ်တၢ်ဂီၤဒီးအဝဲဒီး Matt ဒၣ်ဝဲဒီးဆှၢန့ၢ်ဝဲဒၣ်အမိၢ်ဒီးတဲဝဲဒၣ်အမိၢ်နီၤ ယအိၣ်ခိးဝဲဒၣ်တၢ်ဆၢကတီၢ်ယံာ်ဘၣ်ဆၣ်ဒီးနီၤ အဝဲန့ၣ် လၢခံကတၢၢ်န့ၣ် ယကဒိးဘၣ်ဝဲဒၣ်လီၤနီၤ. ဒီးအဝဲအသူၣ်ခုသးခုဒီး အသူၣ်ပိၢ်သးဝါဝဲဒၣ် ဒီးတၢ်စံးဝဲဒၣ်နီၤ ကမ့ၢ်ဝဲဒၣ်ဖဲလၢအဝဲန့ၣ် 7 နၣ်ရံၣ်ဘျဲၣ်နီၤ 7 နၣ်ရံၣ် 15 မံးနံးအထဲန့ၣ်တဝဲန့ၣ်နီၤ hot air balloon တဖျၢၣ်န့ၣ် ကယူၤထီၣ်ဝဲဒၣ် ဒီးဖဲန့ၣ်န့ၣ် Sunday တဝဲန့ၣ် ဆှၢန့ၢ်ဝဲဒၣ်အမိၢ် selfie တဘ့ၣ်လၢအဒိဝဲဒၣ်ဒီးအဂီၤတဝဲ ခီ text ဝဲဒၣ်အမိၢ်တခီခီ, share ဝဲဒၣ်တၢ်ဂီၤတခီခီဒီး ပာ်ထီၣ်ဝဲဒၣ်လၢ Snapchat မ့ၢ်ဂ့ၤဒီး အသးခုဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်ဒီးတုၤဝဲဒၣ်လၢ 7 နၣ်ရံၣ်တခီဖဲန့ၣ် လၢဂီၤခီန့ၣ်မ့ၢ်နီၤ Janice တဝဲန့ၣ် အဝဲတန့ၢ်ဘၣ်လၢၤဝဲဒၣ် text လၢ Sunday အအိၣ်လၢၤဘၣ်. ဒီးဆိကမိၣ်ဝဲဒၣ်လီၤလၢ အီ ခီဖျိလၢဟးကွၢ်ကိးဒၣ်ကန့ၣ်ဒီး အကကွၢ်ကိးတၢ်အဃိန့ၣ် တမ့ၢ်လၢအကခီၣ်ဆၢလၢတၢ်ဂီၤဘၣ်အဃိန့ၣ် အဝဲတပာ်ဝဲဒၣ်နီတမံၤဘၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် တၢ်စံးဝဲဒၣ်လၢအဝဲန့ၣ် တၢ်လီၢ်ဖဲန့ၣ်န့ၣ် ကဲဒၣ်ဒ်သိးပျီဖးလဲၢ်နီၤ, စံာ်ပျီဖးလဲၢ်တဝဲ လၢပှၤဒုးယူၤထီၣ်ဝဲဒၣ် ဘီလိတခါန့ၣ်အလီၢ်တဝဲ. ဒီးဖဲန့ၣ်န့ၣ်နီၤ ပှၤသးပှၢ်တဝဲလၢအအိၣ်ဝဲဒၣ်ဖဲန့ၣ် လၢအသးနံၣ်အိၣ်ဝဲဒၣ် 85 နံၣ်တဝဲလၢအမံၤမ့ၢ်ဝဲဒၣ် Buddy Miller တဝဲန့ၣ်နီၤ အဝဲနၢ်ဟူဝဲဒၣ်တၢ်သီၣ်ဝဲဒၣ်ဖးဒိၣ်ထံၣ်နီၤ, ဒ်သိးတၢ်ပိၢ်ဖးထီၣ်ဝဲဒၣ် ဘျီဒ်န့ၣ်နီၤ တထူဘၣ်သးနီၤ, အဝဲအိၣ်လၢဟံၣ်ပူၤနီၤ, အဝဲဖီအီၣ်တၢ်လၢဂီၤခီမၤဒၣ် breakfast နီၤ, ဘျီန့ၣ် လီၤဂာ်လၢအဟံၣ်တဝဲန့ၣ် တရူးဘၣ်ညီသးနီၤ, ခီဖျိလၢကလံၤနီၤ တၢ်ပိာ်ဖးထီၣ်ဒ်လဲၣ်န့ၣ် အဝဲတသ့ၣ်ညါဘၣ် ဘၣ်ဆၣ်ဒီး အဝဲနၢ်ဟူဝဲဒၣ်နီၤ. ဒီးဖဲန့ၣ်န့ၣ်နီၤ အဝဲစံၣ်ဃီၤဝဲဒၣ်လၢ petrol ဖိဒီးကွၢ်ကၠိဃီၤန့ၣ် ထံၣ်ဝဲဒၣ်လၢနီၤ မ့ၣ်အူကပျီၢ်ဒီးတၢ်ကပလီၢ်ထီၣ်ဝဲဒၣ်ဖးဒိၣ်နီၤ, ဟဲခုၣ်ထီၣ်ဝဲဒၣ်နီၤ ဖးဒိၣ်ဒီး အဝဲဆိကမိၣ်ဝဲဒၣ်တၢ်မနုၤကဲထီၣ်သးလဲၣ်နီၤ, အဝဲဖုသံပျီၢ်သံဝဲဒၣ်နီၤ. ဖဲန့ၣ်န့ၣ် အဝဲကိးဝဲဒၣ် 911 တဘျီဃီဒီးတဲဒၣ်လၢနီၤ လၢအဝဲအိၣ်ဝဲဒၣ်တၢ်လီၢ်ခီၣ်ထံးလၢ Jolley Road ဖဲန့ၣ်တဝဲန့ၣ် တၢ်ပိၢ်ဖးထီၣ်ဝဲဒၣ်တခါနီၤ, ကဲမနုၤလဲၣ်ဒီးမ့ၣ်အူကပျီၢ်ထီၣ်ဝဲဒၣ်နီၤ. ဘျီဒ်န့ၣ်နီၤ အဝဲကိးဝဲဒၣ် 911 ဒ်န့ၣ်အသိးန့ၣ် သးပှၢ်မုၣ်အဂၤတဂၤလၢအမံၤမ့ၢ်ဒၣ် Margaret နီၤ, အသးအိၣ်ဝဲဒၣ် 66 နံၣ်စ့ၢ်ကီး, အဝဲအိၣ်ဝဲဒၣ်လၢအဟံၣ်ပူၤနီၤ. ဘျီဒ်န့ၣ်နီၤ နၢ်ဟူဝဲဒၣ်လၢအဝဲန့ၣ်တၢ်သီၣ်ထီၣ်ဝဲဒၣ် ဒ်သိးနမ့ၢ်အိးထီၣ်ဝဲဒၣ် gas နီၤ, နဖီဘူၣ်မ့ၢ်လၢ gas ဧါနီၤ, နမ့ၢ်အိးထီၣ်မ့ၣ်အူန့ၣ် အသီၣ်ဝဲဒၣ် ဆွံယၤန့ၣ်မ့ၢ် သီၣ်ဝဲဒၣ်ဆွံဘျီန့ၣ် တၢ်ပိၢ်ဖးထီၣ်သီၣ်ဝဲဒၣ်ဖးဒိၣ်နီၤ. ဘျီဒ်န့ၣ်နီၤ အဝဲထွံၣ်တဝဲန့ၣ် ဖုးဘၣ်သးနီၤ. ဘျီဒ်န့ၣ် ထွံၣ်တဒုန့ၣ် အိၣ်လၢတၢ်ချၢဒီးကိးညါကဲကဲဘျီ အဝဲလဲၤအိးထီၣ်ဝဲဒၣ်တြဲၤဘၣ်န့ၣ် ထွံၣ်တဒုန့ၣ်နီၤ ပျဲနုာ်က့ၤဒၣ်ဖဲန့ၣ်န့ၣ်နီၤ အဝဲကွၢ်န့ၣ် ထံၣ်ဝဲဒၣ်လၢမ့ၣ်အူကပျီၢ်ဒီးနီၤ အကဲဝဲဒၣ်လၢနီၤ hot air balloon တဖျၢၣ်န့ၣ် ပိၢ်ဖးထီၣ်ဝဲဒၣ်နီၤ. ဒီးဖဲန့ၣ်န့ၣ် မ့မ့ၢ်ဝဲဒၣ်လၢ Janice တခီန့ၣ်နီၤ အဝဲအ phone တဝဲပူၤန့ၣ် အိၣ်ဝဲတၢ်ကစီၣ် app အိၣ်မ့ၢ်နီၤ, news တဝဲန့ၣ် ဟဲဖျါထီၣ်ဝဲဒၣ်လၢ အဝဲန့ၣ် hot air balloon တဝဲပိၢ်ဖးထီၣ်ဝဲ ဖဲန့ၣ်န့ၣ်နီၤ အဝဲဖုးဘၣ်ဝဲဒၣ်သးနီၤ, ဒီးအဝဲအိးထီၣ်ဝဲဒၣ် TV နီၤ, အိးထီၣ်ဝဲဒၣ် TV တဘျီဃီန့ၣ် breaking news နီၤ, တၢ်ကစီၣ်ရၤလီၤသးနီၤ, တလၢ်လီၤသးတဘျီဃီလၢကီၢ်အမဲရကၤ ဒီတဘ့ၣ်တုၤလၢထံဂုၤကီၢ်ဂၤနီၤ, သၢခံသၢနီၤ, တၢ် 2016 ဖဲန့ၣ် internet social media ခဲလၢာ်မ့ၢ်နီၤ, ဘျီဖဲန့ၣ်န့ၣ်နီၤ အဝဲထံၣ်ဝဲဒၣ်လၢတၢ်ကစီၣ်ပူၤတဝဲန့ၣ် ပှၤပျးလီၤဝဲဒၣ် balloon တဖျၢၣ်န့ၣ်နီၤ, မ့ၢ်ဝဲဒၣ် balloon တဖျၢၣ်ဃီလၢအဖိမုၣ်လဲၤဒၢးဝဲဒၣ်နီၤ, hot air balloon တဖျၢၣ်န့ၣ်နီၤ, အဖိမုၣ်ဒီးအမါဖိတဝဲလဲၤဒၢးဝဲဒၣ်, ဒီး balloon တဖျၢၣ်န့ၣ် အလွဲၢ်မ့ၢ်ဝဲဒၣ်အဂီၤ အလါအဲနီၤ, အ blue ဒ်သိးအမဲရကၤနီၣ်တယၢ်လွဲၢ် မ့ၢ်ဝံၤန့ၣ်အဝါ, ဒီးလၢအလိၤန့ၣ်အိၣ်ဝဲဒၣ်လၢ တၢ်မဲာ်သၣ်နံၤကမှံနီၤ, အဝဲန့ၣ် emoji လၢမဲာ်သၣ်နံၤကမှံအဂီၢ်တခါ, ဘျီဒ်န့ၣ်နီၤ အဝဲအသးဖျၢၣ်န့ၣ် လီၤတဲာ်လီၤဂာ်လၢအလီၤတဲာ်တဘျီဃီဘျီန့ၣ် အခီၣ်လၢခိၣ်န့ၣ်တကျၢၤလၢၤဘၣ်နီၤ, ဒ်သိးအဝဲဖုးဘၣ်အသးဘျီဒ်န့ၣ်နီၤ တၢ်သးဘၣ်ဒိတခါန့ၣ် တၢ်သးဘၣ်ဖှီၣ်ဧါနီၤ, တၢ်သးအုးဧါနီၤ, shock တဘျီဃီန့ၣ်နီၤ အခီၣ်လၢခိၣ်တဝဲန့ၣ် တကျၢၤလၢၤဘၣ်, အဝဲလီၤဃံၤဝဲဒၣ်နီၤ. ဖဲန့ၣ်ဘျီဃီန့ၣ် အဝဲ တလိၣ်မးလၢပလဲၤသ့ၣ်တဖၣ်သ့ၣ်ကိးဒ်သ့ၣ်ညါ အဝဲသ့ၣ်ညါတဘျီဃီဝဲဒၣ်လၢ အဝဲအမါဖိဒီးအဖိမုၣ်တဝဲန့ၣ်နီၤ ပၣ်ဃုာ်ဝဲဒၣ်လၢ accident ဝဲန့ၣ်ကဲထီၣ်ဝဲဒၣ်နီၤ, လီၤဂာ်လၢအဝဲအသးဖျၢၣ်န့ၣ် ဘူးကထီၣ်တဲာ်ဝဲဒၣ်လီၤနီၤ. ဒီးတၢ်စံးဝဲဒၣ်လၢနီၤ ဖဲန့ၣ်န့ၣ်နီၤ emergency သ့ၣ်တဖၣ်ဟဲတုၤဝဲဒၣ်လၢ 15 မံးနံးအတီၢ်ပူၤနီၤ, အဝဲန့ၣ် police ပလဲၤမ့ၢ်ဂ့ၤနီၤ, ဘျီဒ်န့ၣ် တၢ်ဆါဟံၣ်အကါမ့ၢ်ဂ့ၤ first responder သ့ၣ်တဖၣ်နီၤ, ဒီးအဝဲန့ၣ် ပှၤလၢမၤသံမ့ၣ်အူမ့ၢ်ဂ့ၤန့ၣ် ဟဲတုၤဝဲဒၣ်တဘျီဃီနီၤ. ဘျီဒ်န့ၣ်နီၤ အဝဲသ့ၣ်ဟဲတုၤဝဲဒၣ်လၢတၢ်လီၢ်ဖဲန့ၣ်နီၤ, ပလဲၤတဂၤလၢအမၤတၢ်နီၤ လၢအမူဒါန့ၣ် အနံၣ် 40 ဘျဲၣ်တဲဒၣ်နီၤ, သးထံၣ်တၢ်လၢအတအူတပှီၤညါနီၤ, လီၤဒိၣ်ကတၢၢ်ဝဲဒၣ်လၢတၢ်တဘျီညါအံၤနီၤ. ဖဲန့ၣ်န့ၣ်နီၤ လၢ hot air balloon န့ၣ် အိၣ်ဝဲဒၣ်ဒီး basket တဖျၢၣ်လၢပှၤဒၢးဝဲဒၣ်မ့ၢ်ဧါနီၤ, လၢဘၣ်တၢ်တ့ဝဲဒၣ်လၢ steel မ့ၢ်နီၤ, ထးသ့ၣ်တဖၣ်ကန့ၣ်န့ၣ်နီၤ, လၢအလိၤတဝဲဒီးလၢအကဆူးကတ့ၢ်န့ၣ်နီၤ, အိၣ်ဒီးတကးဒံးဘၣ်လၢဟီၣ်ခိၣ်လိၤန့ၣ်နီၤ, အိၣ်ဝဲဒၣ်လၢပှၤကညီအကၠိၣ်သ့ၣ်တဖၣ်နီၤ, ဒီးတၢ်စံးဝဲဒၣ်နီၤ, ပှၤသ့ၣ်တဖၣ်န့ၣ်နီၤ တၢ်ကိၢ်နီၤ မ့ၣ်အူအီၣ်ဆံးအါလဲၣ်န့ၣ် အကူအကၤမးန့ၣ် တအိၣ်လၢၤဘၣ်နီၤ, ဘ့ၣ်ဆ့ဒၢကိးဂၤဒဲးဒီး မ့ၣ်အူအီၣ်ဝဲဒၣ်အီၤန့ၣ် ဖးနၤညါဒီး ဒီးပှၤလၢဟဲမၤစၢၤတၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ထံၣ်ဝဲဒၣ်တၢ်သးအုးသပှီၤသ့ၣ်တဖၣ်အံၤန့ၣ်နီၤ အသူၣ်တနီၤသးတနီၤဘျီ အစုကနီၤခီၣ်ကနီၤယါနီၤ. ဘၣ်ဆၣ်ဒီး first responder သ့ၣ်တဖၣ်န့ၣ် တၢ် train ဝဲဒၣ်အီၤလၢ accident ဒ်သ့ၣ်တဖၣ်အဃိန့ၣ်နီၤ အဝဲသ့ၣ်ဘၣ်လူၤထၢက့ၤဝဲဒၣ်ပှၤသ့ၣ်တဖၣ်န့ၣ်အစိၣ်နီၤ. ဘျီန့ၣ်နီၤ ထၢဝဲဒၣ်ဘျီန့ၣ် က့ၤကၠီၣ်ဝဲဒၣ်လၢပှၤပာ်တၢ်သ့လီၤ. ပှၤသ့ၣ်တဖၣ်န့ၣ် သံကိးဂၤဒဲးတဘျီဃီနီၤ. ဒီးပှၤလဲၤဒၢးဝဲဒၣ် hot air balloon န့ၣ်နီၤ ပှၤ 15 ဂၤနီၤ ပာ်ဃုာ်ဒီး pilot ပှၤနီတၢ်တဂၤ ခဲလၢာ်ခဲဆ့န့ၣ် 16 ဂၤန့ၣ် သံဝဲဒၣ်ခဲလၢာ်ခဲဆ့တဘျီဃီလီၤနီၤ. ဒီးပှၤသ့ၣ်တဖၣ်န့ၣ် မ့ၢ်စီၤသူစီၤဝါနီၤ မ့ၢ်မတၤမတၤလဲၣ်န့ၣ်နီၤ မ့ၢ်ပှၤတသ့ၣ်ညါဘၣ်နီၤ. ဒီးဘၣ်တၢ်လဲၤစိာ်ဝဲဒၣ်အီၤလၢအဝဲန့ၣ် ပှၤပာ်ဝဲဒၣ်ပှၤသံလီၤဘျီဖဲန့ၣ်မးန့ၣ်နီၤ ပှၤဘၣ်မူဘၣ်ဒါတဝဲန့ၣ် ကဘၣ်စံးကွၢ်က့ၤဝဲဒၣ်အီၤ အမ့ၢ်ဝဲဒၣ်မတၤမတၤလဲၣ်နီၤ. ဘၣ်စံးကွၢ်ဒၣ်ခီဖျိလၢအဝဲန့ၣ် အမဲမ့ၢ်နီၤ dental record အဃိသတးန့ၣ် နမ့ၢ်သံဒီး ပှၤကွၢ်တိၢ်နီၣ်နၤမ့ၢ်တဘၣ်န့ၣ် ပှၤလၢနလဲၤလၢကသံၣ်သရၣ်လၢအမၤကွၢ်မဲဒီး ပှၤဒိကွၢ်ဒၣ်နမဲအလီၢ်မ့ၢ်အိၣ်တ့ၢ်န့ၣ်နီၤ တၢ်တခါန့ၣ်န့ၣ် ပှၤက့ၤထိၣ်ကွၢ်က့ၤဝဲဒၣ်သ့မ့ၢ်နီၤ. ဒီးပှၤက့ၤထိၣ်ကွၢ်အံၤဒီး ပှၤကဲဒၣ်မတၤမတၤလဲၣ်န့ၣ်နီၤ ဘၣ်တၢ်က့ၤဃုသ့ၣ်ညါက့ၤဝဲဒၣ်. ဘၣ်မနုၤဃိလဲၣ် ပှၤသ့ၣ်ညါဝဲဒၣ်ပှၤ 15 ဂၤန့ၣ် အမံၤသၣ်ဒုးပှၤသ့ၣ်ညါလီၤ. ဘၣ်ဆၣ်ဒီးတုၤမ့ၢ်လၢအမိၢ်ပှၢ်တဝဲန့ၣ် အူအီၣ်ထီၣ်ဒီးအမဲာ်သၣ်သ့ၣ်ဟးဂီၤနီၤ အဘ့ၣ်ကုတဝဲန့ၣ်နီၤ မ့ၢ်ဘၣ်တဲန့ၣ် အဘ့ၣ်ကုတကထၢန့ၣ် ဟးဂီၤဒီးဂၤန့ၣ်နီၤ ပှၤကွၢ်နီၣ်တဘၣ်လၢၤဘၣ်မ့ၢ်နီၤ. ဖဲလဲၣ်တဂၤစီၤသူ ဖဲလဲၣ်တဂၤစီၤဝါ တၢ်ကွၢ်နီၣ်တဘၣ်ဘၣ်နီၤ. အဃိသတးန့ၣ်နီၤ ဘၣ်တၢ်ဟံးန့ၢ်ဝဲဒၣ်တဆၢကတီၢ်ဖးယံာ်ညါလၢ ကပာ်ဖျါထီၣ်ဝဲဒၣ်နီၤ မတၤမတၤကဲဝဲဒၣ် မတၤမတၤဒ်လဲၣ်န့ၣ်လီၤ. ဒီးတၢ်စံးဝဲဒၣ်နီၤ ပှၤလၢအနီဝဲဒၣ် control ဝဲဒၣ် hot air balloon တဖျၢၣ်န့ၣ်နီၤ အမံၤမ့ၢ်ဝဲဒၣ် Alfred ဒီးတၢ်ကိးဝဲဒၣ်အမံၤလၢ Skid နီၤ အမံၤလိာ်ကွဲန့ၣ်ကဲဒၣ် Skid ဒီးအဝဲအသးနံၣ်အိၣ်ဝဲဒၣ် 49 နံၣ်, ဒီးဘၣ်မနုၤဃိလၢ hot air balloon တဖျၢၣ်န့ၣ် ပိၢ်ဖးထီၣ်လဲၣ်နီၤ. တၢ်စံးဝဲဒၣ်တၢ်တနံၤန့ၣ်နီၤ Skid ဝဲန့ၣ် အဝဲအီဝဲဒၣ်ကသံၣ်အါမးနီၤ ကသံၣ်လၢကသံၣ်သရၣ်ဟ့ၣ်လီၤမ့ၢ်ဂ့ၤ ဒီးကသံၣ်လၢအပှ့ၤအီဝဲဒၣ်လၢ counter နီၤ လၢကစၢ်ပှ့ၤအီမ့ၢ်ဂ့ၤ အီဝဲဒၣ်ကသံၣ်တဘျုးကလုာ်တဝဲ, ဒီးတၢ်စံးဝဲဒၣ်ကသံၣ်ဆၢအံၤန့ၣ်နီၤ ကသံၣ်သရၣ်မၤကွၢ်ဝဲဒၣ်လၢအဝဲအသွံၣ်ပူၤနီၤ ကသံၣ်ဆၢအံၤန့ၣ်နီၤ မၤဘၣ်ဒိဝဲဒၣ်အဝဲအတၢ်ထံၣ်မ့ၢ်နီၤ ဒ်သိးနအီဘျီနခိၣ်မူနၢ်မူန့ၣ် တထံၣ်ဒၣ်ရှဲဘၣ်ကန့ၣ်သ့ၣ်နီၤ နခိၣ်သၣ်ခုၣ်ဆါတၢ်ဘၣ်နၤတမုာ်ဘၣ်. အဃိသတးန့ၣ်နီၤ လၢအဝဲတဝဲန့ၣ် တၢ်တနံၤန့ၣ်နီၤ အနီဝဲဒၣ် hot air balloon ဝဲန့ၣ်န့ၣ် လဲၤထီၣ်ဝဲဒၣ်လၢတၢ်ဖးဖီနီၤ 8 မံၤလၢ်နီၤ လၢကလံၤကျါန့ၣ် 8 မံၤလၢ်ထဲန့ၣ်ဝံၤအီၤဒ်န့ၣ်နီၤ အဝဲကဟဲက့ၤလီၤကဒါက့ၤဝဲဒၣ်, ဒီးဖဲလၢအဟဲက့ၤလီၤဝဲဒၣ်န့ၣ်နီၤ တၢ်လၢအဝဲန့ၣ်ပျီပူၤဖဲန့ၣ်ဒီးတၢ်ကိးခါန့ၣ် ဟီၣ်ခိၣ်တဝဲန့ၣ်ဖျါဒၣ်ဃၣ်ဃၣ် ဒ်န့ၣ်အသိးန့ၣ် မ့ၣ်အူပျံၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးဒီး မ့ၣ်အူပျံၤသ့ၣ်တဖၣ်စ့ၢ်ကီးန့ၣ် နအိၣ်လၢတၢ်ဖးဖီန့ၣ် နကွၢ်ဝဲဒၣ်တဖျါရှဲရှဲဘၣ်. ဘၣ်ဆၣ်ဒီးတၢ်စံးဝဲဒၣ်လၢပှၤလၢအနီဝဲဒၣ် hot air balloon ကန့ၣ်န့ၣ် ဘၣ်ကွၢ်ဝဲဒၣ်လၢ မ့ၣ်အူတၢၢ်အိၣ်မ့ၢ်ဧါနီၤ, ဒီးမ့ၣ်အူတၢၢ်မ့ၢ်အိၣ်အလီၢ်န့ၣ်နီၤ အဝဲသ့ၣ်ဘၣ်စံၣ်လီၤဝဲဒၣ်ဒ်လဲၣ်ဒ်လဲၣ်နီၤ, ကဘၣ်ကၠီၣ်လီၤဝဲဒၣ် balloon ဖျၢၣ်ဒ်လဲၣ်ဒ်လဲၣ်န့ၣ် ဘၣ်တၢ် train ဝဲဒၣ်. ဘၣ်ဆၣ်ဒီးတၢ်တနံၤန့ၣ် Skid တဝဲန့ၣ်နီၤ အဝဲန့ၣ် အီဝဲဒၣ်ကသံၣ်ကသီအါတလၢအဃိန့ၣ်နီၤ လီၤဂာ်လၢအတထံၣ်တၢ်ရှဲရှဲဘၣ်အဃိန့ၣ် အဝဲဟဲက့ၤလီၤဝဲဒၣ်တဘျီဃီန့ၣ်နီၤ အ balloon ဖျၢၣ်န့ၣ်နီၤ ဟဲက့ၤခီတဲာ်ဘၣ်ဝဲဒၣ်လၢ မ့ၣ်အူပျံၤဖးဒိၣ်လၢအဂံၢ်န့ၣ်အိၣ်ဝဲဒၣ်လၢ 340,000 volt ညါနီၤ, 340,000 န့ၣ်နီၤ ဖးဆူၣ်ညါနီၤ, ဒီးခီဖျိလၢအဝဲန့ၣ် hot air balloon တဖျၢၣ်န့ၣ် ဟဲက့ၤလီၤဝဲဒၣ်ဒီး တဲာ်ဘၣ်ဝဲဒၣ်မ့ၣ်အူပျံၤတဘိန့ၣ်နီၤ, ဒ်သိးမ့ၣ်အူပျံၤတဝဲန့ၣ် ထီၣ်တဲာ်ဘၣ်န့ၣ်န့ၣ် ဖၠးတဲာ်ကွံာ်ဝဲဒၣ် ထးသ့ၣ်တဖၣ်န့ၣ် ထဲန့ၣ်ညါ ခီဖျိလၢမ့ၣ်အူဟီၣ် အတဟီၣ်တဝဲဆူၣ်ဝဲဒၣ်ဒိၣ်မး, ဒီးတုၤမ့ၢ်လၢ အဝဲန့ၣ်မ့ၣ်အူပျံၤတဘိန့ၣ်နီၤ မ့ၣ်လီတဟီၣ်ဒီး ဖၠးတဲာ်ကွံာ်ဝဲဒၣ် ထးလၢအဖီၣ်ဃာ်ဝဲဒၣ်နီၤ basket တဖျၢၣ်လၢဃာ်တဖျၢၣ်လၢပှၤဒိးဝဲဒၣ်န့ၣ်နီၤ, အဝဲန့ၣ် balloon တဝဲန့ၣ် ထီၣ်တဲာ်ကွံာ်ဝဲဒၣ်ဒီး basket ဖျၢၣ်န့ၣ် လီၤတဲာ်စဲးဘၣ်န့ၣ် basket ဖျၢၣ်န့ၣ် လီၤတဲာ်ဝဲဒၣ်လၢဟီၣ်ခိၣ်လိၤန့ၣ်နီၤ အပ့ၢ်န့ၣ် 100 ညါ, ဒီးလၢအဖီခိၣ်တခီန့ၣ် balloon တဖျၢၣ်န့ၣ် အိၣ်ဝဲဒၣ်ဒီးအစဲးလၢအစိာ်ဝဲဒၣ် propane လၢအမ့ၢ်ဒၣ် gas တကလုာ်ဒီး gas တခါန့ၣ်နီၤ ကပလီၢ်ထီၣ်ဝဲဒၣ် ခီဖျိလၢလီၤလီတဟီၣ်လၢမ့ၣ်အူပျံၤဟဲဘၣ်အီၤန့ၣ်နီၤ gas သ့ၣ်တဖၣ်န့ၣ် ဖှံထီၣ်ဝဲဒၣ်သးနီၤ, ဘျီန့ၣ်တၢ်ကိၢ်ဖးဒိၣ်န့ၣ် ပိၢ်ဖးထီၣ်ဝဲဒၣ်နီၤ, ဒီးအတဟီၣ်ဆူၣ်ဒီး တုၤဒၣ်လဲာ်လၢ အဝဲန့ၣ် မ့ၣ်အူတဟီၣ်ခါန့ၣ်နီၤ ယူၢ်လီၤကွံာ်ဝဲဒၣ် basket ဒီတဖျၢၣ်နီၤ, basket လၢဘၣ်တၢ်တ့လၢထးဒီတဖျၢၣ်ဒီးပှၤကညီအိၣ်လၢအပူၤ 15 ဂၤတဝဲန့ၣ်နီၤ မ့ၣ်အူယူၢ်လီၤကွံာ်ဝဲဒၣ်ခဲလၢာ်ခဲဆ့နီၤ, မ့ၣ်အူလၢအကိၢ်ဝဲဒၣ် တဟီၣ်ဝဲန့ၣ် အကိၢ်ဆံးအါလဲၣ်န့ၣ်နီၤ တၢ် 34,000 န့ၣ် နထိၣ်သတြီၤစးကွၢ်လၢ ထံချီလၢအကလးဝဲဒၣ်ဆူကတၢၢ်န့ၣ် အိၣ်ဝဲဒၣ် degree 100 လီၤ. အဃိန့ၣ် ဆိကမိၣ်စးဝဲ လီသဟီၣ် 34,000 ဝဲအံၤန့ၣ်နီၤ ဖးဆူၣ်ဝဲဒၣ်ညါန့ၣ်လီၤ. အဃိသတးန့ၣ်နီၤ ပှၤလၢအအိၣ်ဝဲဒၣ်လၢ basket တဖျၢၣ်အပူၤန့ၣ်နီၤ အဆ့ကၤသ့ၣ်တဖၣ်န့ၣ် အူအီၣ်ဘၢန့ၣ် တုၤဒၣ်လဲာ်လၢအဘ့ၣ်သ့ၣ်တဖၣ်န့ၣ် ယွၤလီၤကွံာ်ဒၣ် ခဲလၢာ်ထဲန့ၣ်ညါန့ၣ်လီၤ. အဃိန့ၣ်နီၤ တၢ်စံးဝဲဒၣ်နီၤ ပှၤလၢအနီၣ်ဝဲဒၣ် hot air balloon တဂၤန့ၣ် အနီၢ်ကီၢ်န့ၣ် အ history တဂ့ၤဘၣ် အမ့ၢ်ဒၣ်ပှၤလၢအမၤကမၣ်တၢ်ဘျၢသ့လၢအပူၤကွံာ်န့ၣ်နီၤ အီတၢ်မူၤတၢ်ဘှီဒီးအိၣ်ဒီး DUI နီၤ အတီရလဲစ့တန့ၢ်ဘၣ်မနုၤသ့ၣ် အိၣ်ဝဲဒၣ်ဖးညါ ဘၣ်ဆၣ်ဒီးလၢကျဲဒ်လဲၣ်အန့ၢ်ဝဲဒၣ်တၢ်မၤတခါလၢ အတကြၢးနီၣ်ဝဲဒၣ် hot air balloon ဘၣ်ဒီးအနီၣ်ဝဲဒၣ်နီၤ ဒီးလၢအဝဲတဝဲန့ၣ် အတၢ်တပလီၢ်ပဒီအသးဒီး အတၢ်တပာ်လုၢ်ပာ်ကဲတၢ်န့ၣ်နီၤ ပှၤ 15 ဂၤတဝဲန့ၣ်နီၤ ဘၣ်သံဝဲဒၣ်လၢအဝဲအဃိ ပာ်ဃုာ်ဝဲဒၣ်ဒီးအကစၢ်တဝဲ စံးဝဲဒၣ် Sunday အဖိခွါဖိ Jeff လၢအသးနံၣ်အိၣ်ဒံးထဲ 5 နံၣ်ဖိလီၤန့ၣ် တထံၣ်ဘၣ်ဝဲအမိၢ်နီတဘျီလၢၤဘၣ်. အဝဲန့ၣ်မ့ၢ်ဝဲဒၣ်တၢ်မၤသးလီၤပျံၤ accident လၢအကဲထီၣ်ဝဲဒၣ်တခါန့ၣ်လီၤ. တၢ်မၤသးလီၤပျံၤခံခါတခါဝဲအံၤန့ၣ် ကဲထီၣ်ဝဲဒၣ်လၢအပူၤကွံာ် 46 နံၣ်လံ ဘၣ်ဆၣ်ဒီးတုၤလၢခဲအံၤဒၣ်လဲာ်န့ၣ် တၢ်တသးပ့ၤနီၣ်ဒံးအီၤဘၣ်. ဒီးဘၣ်မနုၤဃိတၢ်တသးပ့ၤနီၣ်အီၤဒံးဘၣ်လဲၣ်နီၤ ကိးမုၢ်နံၤဒဲးမ့ၢ်တုၤဃီၤဝဲဒၣ်လၢလါ September အပူၤန့ၣ် ပှၤလၢအဟံၣ်ဖိဃီဖိလီၤမၢ်ဝဲဒၣ်လၢ ကဘီယူၤတၢ်ကဲထီၣ်သးဝဲအံၤန့ၣ် အဝဲသ့ၣ်မၤဝဲဒၣ်တၢ်သးအုးအတၢ်သ့ၣ်နီၣ်ထီဘိန့ၣ်လီၤ. ဒီးတၢ်ဝဲအံၤန့ၣ်မ့ၢ်ဝဲဒၣ်နီၤ တၢ်လီၤမၢ်ဖးဒိၣ်လၢအကဲထီၣ်ဒၣ်လၢအမဲရကၤတၢ်စံၣ်စိၤဒီး အိၣ်လီၤတဲာ်ဝဲဒၣ်လၢတုၤလၢခဲအံၤလၢတၢ်န့ၣ်အဃိန့ၣ် ယအဲၣ်ဒိးတဲပၠးဝဲဒၣ်သုအဂ့ၢ်န့ၣ်လီၤ. ဒီးလၢ 1970 နံၣ်သ့ၣ်တဖၣ်အပူၤန့ၣ် ကဘီယူၤလၢအလဲၤတၢ်က့ၤတၢ်လၢကီၢ်အမဲရကၤလၢပှၤဒၢးဒီးအမံၤဟူသၣ်ဖျါန့ၣ် မ့ၢ်ဝဲဒၣ် Pacific Southwest Airline လၢဘၣ်တၢ်ကိးဝဲဒၣ်လၢ PSA န့ၣ်လီၤ. ဒီး PSA ကဘီယူၤဝဲန့ၣ် တၢ်စံးဝဲဒၣ်လၢအပှ့ၤဘၣ် တကးဒံးဘၣ်န့ၣ် အဆက်ဆံရေးဂ့ၤဒိၣ်မး အိၣ်ဝဲဒၣ်ဒီး လေယာဉ်မှဲ နီၤ ကဘီယူၤမုၢ်သ့ၣ်တဖၣ်လၢ အကၤဝဲဒၣ်ဆ့ကၤ ဖ့ၣ်စကၢဖ့ၣ်ဖုၣ်ဖုၣ်ဖိဒီး ဒိၣ်တၢ်ဂ့ၤလီၤအဲၣ်လီၤကွံဒီး ဆက်ဆံတၢ်ဂ့ၤဒိၣ်မးဒီး နမ့ၢ်ဒၢးကဘီယူၤန့ၣ် အဝဲသ့ၣ်အိၣ်ဒီးမဲာ်နံၤကမှံဖိဒီး အဝဲန့ၣ် ဆက်ဆံဝဲဒၣ် customer သ့ၣ်တဖၣ်လၢအဂ့ၤကတၢၢ်လၢတၢ်န့ၣ်အဃိန့ၣ် တၢ်စံးဝဲဒၣ် PSA ကဘီယူၤ line ဝဲအံၤန့ၣ်နီၤ အမံၤဟူသၣ်ဖျါဝဲဒၣ်ဒီးပှၤဒၢးဝဲဒၣ်အါဒိၣ်မးန့ၣ်လီၤ. ဘၣ်ဆၣ်ဒီးမုၢ်တဂ့ၤလါတဂ့ၤဘၣ်ဒီးတၢ်ကဲထီၣ်ဝဲဒၣ်ဝဲအံၤန့ၣ် လီၤသးအုးဝဲဒၣ်ဒိၣ်မး ဒီးမ့ၢ်ဝဲဒၣ်ဖဲလၢ September 25 သီ 1975 ဖဲန့ၣ်န့ၣ် PSA လၢအမ့ၢ်ဒၣ် Boeing 727 ကဘီယူၤနီၣ်ဂံၢ် PSA 182 တဝဲန့ၣ် အိၣ်ဟးထီၣ်ဝဲဒၣ်လၢ Sacramento ဒီးကလဲၤကၠီၣ်လီၤဝဲဒၣ်လၢ San Diego အကဘီယူၤပျီဒၣ်ဝဲန့ၣ်လီၤ. ဒီးကဘီယူၤဝဲအံၤန့ၣ်နီၤ လဲၤတၢ်ဒီးတကတီၢ်ညါန့ၣ် တၢ်လဲၤသးဘၣ်ဘျီးဘၣ်ဒါလီၤ. ဘၣ်ဆၣ်ဒီးတုၤမ့ၢ်လၢအဘူးကစီၣ်လီၤဝဲဒၣ်န့ၣ် တၢ်မၤသးကဲထီၣ်ဝဲဒၣ်လၢအဒုးတုၤဝဲဒၣ်လၢနီၤ ပှၤသးသမူလၢအဖျၢၣ်လၢအကယၤလီၤမၢ်ဝဲဒၣ်. ဒီးတၢ်စံးဝဲဒၣ်နီၤ ပှၤနီၣ်ကဘီယူၤတဝဲန့ၣ် မ့ၢ်ဒၣ် Captain McFerrin ဒီး Officer Fox ဒၣ်ဝဲန့ၣ်လီၤ. ဒီးတုၤမ့ၢ်လၢအဝဲသ့ၣ်န့ၣ် ဟဲဝဲဒၣ်ဘူးထီၣ်ဝဲဒၣ်လၢ San Diego ကဘီယူၤပျီဖဲန့ၣ် ကမ့ၢ်ဝဲဒၣ်ဖဲလၢဂီၤခီ 8 နၣ်ရံၣ် 59 မံးနံးဖဲန့ၣ်ဒၣ်ဝဲန့ၣ်နီၤ အဝဲသ့ၣ်န့ၣ်နီၤ ကတဲာ်ကတီၤဝဲဒၣ်အသးလၢ ကယူၤလီၤဝဲဒၣ် ဒီးကကၠီၣ်လီၤဝဲဒၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲသ့ၣ်ကဘၣ်သူဝဲဒၣ်နီၤ အကစၢ်အတၢ်ကွၢ်တဝဲ အဃိန့ၣ် ဖဲလၢကဘီယူၤတဝဲန့ၣ် ယူၤဒ်လၢတၢ်ဖးဖီဖးယံာ်ဆၢကတီၢ်န့ၣ် အဝဲသ့ၣ်သူဝဲဒၣ် radar သ့ၣ်တဖၣ် ဒီးတလိၣ်ဝဲဒၣ်လၢပှၤနီၣ်ကဘီယူၤန့ၣ် ကွၢ်ဝဲဒၣ်နီၤ အဖီလာ်ကပိာ်ကပၤဒီယုၢ်ဘၣ်နီၤ ဒီး air controller သ့ၣ်တဖၣ်အိၣ်ဝဲဒၣ်ဒီး ဒုးသ့ၣ်ညါဝဲဒၣ်ကဘီယူၤအကျိၤသ့ၣ်တဖၣ်လီၤ. ဘၣ်ဆၣ်ဒီးမ့ၢ်တုၤဃီၤဝဲဒၣ်လၢအဘူးထီၣ်လၢကဘၣ်ကၠီၣ်လီၤဝဲဒၣ်န့ၣ် ပှၤနီၣ်ကဘီယူၤန့ၣ် ကဘၣ်သူဝဲဒၣ်အမဲာ်ချံ အကစၢ်မဲာ်ချံဒီးကဘၣ်ကွၢ်ဝဲဒၣ် ဒ်သိးတၢ်ခဲလၢာ်ကရှဲကလဲဝဲဒၣ်လၢအဖီလာ်လၢကကၠီၣ်လီၤဝဲဒၣ်အဂီၢ်န့ၣ်လီၤ. ဒီးဖဲန့ၣ်န့ၣ်နီၤ ကဘီယူၤတဘ့ၣ်လၢအမ့ၢ်ဒၣ် PSA 182 နီၤ လၢအလွဲၢ်တဝဲန့ၣ်နီၤ အိၣ်ဝဲဒၣ်ဒီးအဝဲန့ၣ် အဂီၢ်ဒီးအဝဲန့ၣ် အနီၣ်စုဖိန့ၣ် ဘၣ်တၢ်ခဲဝဲဒၣ်လၢအသူနီၤ ဘျီဘၣ်ခဲဝဲဒၣ်ပှၤနံၤကမှံအဂီၢ်လၢကဘီယူၤခိၣ်သၣ်ဃံဒ်န့ၣ်တဝဲ ဒ်သိးကဘီယူၤဝဲန့ၣ် ဖျါလီၤဂာ်ဝဲဒၣ်ဒ်သိးအနံၤကမှံဒ်န့ၣ်နီၤ ကဘီယူၤတဘ့ၣ်ဝဲအံၤန့ၣ်နီၤ ကကၠီၣ်လီၤဝဲဒၣ် ဖဲန့ၣ်ဆၢကတီၢ်န့ၣ်နီၤ အဝဲသ့ၣ်ဆဲးကျၢဝဲဒၣ် air controller နီၤ ပှၤလၢအ control ဝဲဒၣ် air traffic မ့ၢ်နီၤ ကလံၤကျိၤကျဲတဝဲ ဒီးဖဲန့ၣ်န့ၣ် ပှၤလၢအ control ဝဲဒၣ်ကလံၤကျိၤကျဲတဝဲန့ၣ် တဲဝဲဒၣ်အဝဲသ့ၣ်နီၤ ကဘီယူၤဖိတဘ့ၣ်လၢတၢ်ကိးဝဲဒၣ်လၢ Cessna တဝဲန့ၣ် ယူၤထီၣ်ဝဲဒၣ် နီၤ တီတီလၢကျဲလၢအဝဲသ့ၣ်ဟဲဝဲဒၣ်နီၤ. လၢတၢ်န့ၣ်အဃိန့ၣ် ပှၤ control ဝဲဒၣ်ကလံၤကျိၤအကျဲတဝဲန့ၣ် တဲဝဲဒၣ်အဝဲသ့ၣ်နီၤ captain ခံဂၤန့ၣ် နကဘၣ်ကွၢ်ဝဲဒၣ် ကျဲဝဲန့ၣ်ဒီး နကဘၣ်ကွၢ်ဝဲဒၣ် နကပိာ်ကပၤဝါဝါတဝဲ ကဘီယူၤဖိတဘ့ၣ်န့ၣ် ယူၤထီၣ်ဝဲဒၣ်တီတီဖဲန့ၣ်နီၤ. အဃိသတးန့ၣ် ပျဲဝဲဒၣ်ကဘီယူၤဖိတဘ့ၣ်န့ၣ် လဲၤပူၤကွံာ်နၤ မ့ၢ်ဝံၤမးန့ၣ် ကတဲာ်ကတီၤနသးလၢကၠီၣ်လီၤတက့ၢ်နီၤ. ဒီးဖဲန့ၣ်န့ၣ် Officer McFerrin ဒီး sorry, Captain McFerrin ဒီး Officer Fox ဒၣ်ဝဲန့ၣ် အဝဲသ့ၣ်ကွၢ်ဝဲဒၣ်နီၤ. ဖဲန့ၣ်န့ၣ် အထံၣ်ဝဲဒၣ် Cessna ကဘီယူၤတဘ့ၣ်တဝဲ ဒီး ကဘီယူၤတဘ့ၣ်ဝဲန့ၣ်နီၤ ယူၤဝဲဒၣ်လၢအကပၤဒီး ယူၤထီၣ်ကွံာ်ဝဲဒၣ်လၢအဝဲန့ၣ် ယူၤတလၢကွံာ်ဝဲဒၣ်လၢ စုထွဲတပၤဖဲန့ၣ်န့ၣ်လီၤနီၤ. ဒီးဖဲန့ၣ်န့ၣ်နီၤ အဝဲသ့ၣ်တဲပၠးက့ၤဝဲဒၣ် ပှၤလၢအ control ဝဲဒၣ် air traffic တဂၤန့ၣ်နီၤ ကလံၤကျိၤကျဲတဂၤန့ၣ် တဲဒၣ်လၢပထံၣ်ဝဲဒၣ် Cessna တဘ့ၣ် ဒီး Cessna တဘ့ၣ်န့ၣ် အယူၤထီၣ်က့ၤဝဲဒၣ်လၢ အဝဲန့ၣ် စုထွဲတခီနီၤ. ဒီးဖဲန့ၣ်န့ၣ် ပှၤလၢအ control ဝဲဒၣ် ကလံၤကျိၤကျဲန့ၣ် ဟ့ၣ်စ့ၢ်ကီးဝဲဒၣ် တၢ်ကစီၣ်နီၤ တၢ်ကလုၢ်လၢ ပှၤလၢအနီၣ်ဝဲဒၣ် Cessna တဘ့ၣ် ပှၤလၢအအိၣ်ဝဲဒၣ်လၢကဘီယူၤဖိ Cessna တဘ့ၣ်အပူၤအီၤဒ်န့ၣ် မ့ၢ်ဝဲဒၣ် Captain Martin Casey ဒီးပှၤလၢအနီၣ်လိာ်သးကဘီယူၤလၢအမ့ၢ်ဒၣ် David Boswell န့ၣ်လီၤ. ဒီး David Boswell န့ၣ် အကဲဒၣ် Marine နီၤ အမဲရကၤထံသုးတဂၤ ဒီး Captain တဂၤန့ၣ်နီၤ အဝဲသ့ၣ်နီၣ်ဝဲဒၣ်ကဘီယူၤတဘ့ၣ်တဝဲန့ၣ်လီၤ. ဒီးကဘီယူၤတဘ့ၣ်န့ၣ် ပှၤတြီဝဲဒၣ်ခံဂၤလီၤ. ပှၤဆ့ၣ်နီၤလၢအမဲာ်ညါတဂၤ လီၢ်ခံတဂၤန့ၣ်လီၤ. ဒီးကဘီယူၤတဘ့ၣ်န့ၣ် ယူၤထီၣ်ဝဲဒၣ်န့ၣ် အကျဲလိၤတီတီဝဲဒၣ်လၢ ကဘီယူၤဖးဒိၣ်နီၤ PSA 182 တဘ့ၣ်အဖီလာ်. ဒီးဖဲန့ၣ်န့ၣ် air controller တဲပၠးဝဲဒၣ်အီၤ ဒီးအဝဲသ့ၣ်န့ၣ် air controller တဲဝဲဒၣ်အီၤ အဃိသတးန့ၣ် အဝဲသ့ၣ်သ့ၣ်ညါဝဲဒၣ် ဘၣ်ဆၣ်ဒီးအဝဲသ့ၣ်နာ်ဝဲဒၣ်လၢ ကဘီယူၤဖးဒိၣ်တဘ့ၣ် ပှၤလၢအနီၣ်ကဘီယူၤတဝဲန့ၣ် ကကွၢ်ဝဲဒၣ်ကျဲလီၤ. အဃိသတးန့ၣ် အဝဲသ့ၣ်ယူၤထီၣ်ဝဲဒၣ် ဒီးတပာ်သူၣ်ပာ်သးဝဲဒၣ်ဘၣ်. ဒီးဖဲလၢအယူၤထီၣ်ဝဲဒၣ် ကမ့ၢ်ဝဲဒၣ်ဖဲလၢ 9 နၣ်ရံၣ်ဒီး 1 မံးနံးဖဲန့ၣ်န့ၣ်နီၤ ကဘီယူၤ Cessna တဘ့ၣ်န့ၣ် ဟဲတုၤဝဲဒၣ်တီတီလၢ ကဘီယူၤဖးဒိၣ် PSA အနီၣ်ဖီလာ်နီၤ အခိၣ်သၣ်ဃံအခါန့ၣ်မ့ၢ်နီၤ အနီၣ်ဖီလာ်. အဃိသတးန့ၣ် ကဘီယူၤဖးဒိၣ်တဘ့ၣ်အ captain တဝဲန့ၣ် ကွၢ်လီၤဝဲဒၣ်န့ၣ် တဖျါစ့ၢ်ကီးဘၣ်. ဒ်န့ၣ်အသိးန့ၣ် Captain Martin လၢအနီၣ်ဝဲဒၣ် Cessna လၢအမ့ၢ်ဒၣ်ကဘီယူၤဖိဝဲန့ၣ် အဝဲသ့ၣ်ကွၢ်ထီၣ်ဝဲဒၣ်တဖျါစ့ၢ်ကီးဘၣ် အိၣ်ဝဲဒၣ်ဒီးအဝဲန့ၣ် တၢ်အၢၣ်သ့ၣ်တဖၣ်အဃိသတးန့ၣ်နီၤ အဝဲသ့ၣ်နာ်ဝဲဒၣ်လၢကဘီယူၤလၢအဖီခိၣ်တဘ့ၣ်ဒၣ်ဝဲန့ၣ်နီၤ ကကွၢ်ဝဲဒၣ်ကျဲလီၤနီၤ. ဒီးဖဲလၢအဝဲယူၤထီၣ်ဒၣ်ဖဲန့ၣ်ဆၢကတီၢ်န့ၣ်နီၤ မ့မ့ၢ်ဝဲဒၣ် ပှၤနီၣ်ကဘီယူၤဖးဒိၣ်တဘ့ၣ်န့ၣ်နီၤ Captain McFerrin ဒီး Officer Fox န့ၣ် လီၤဂာ်လၢ အတကွၢ်ထံကွၢ်ဆးတၢ်မူနီၢ် ဒီးတသ့ၣ်ညါဝဲဒၣ်လီၤတံၢ်လၢ ကဘီယူၤဖိတဘ့ၣ်န့ၣ် လဲၤတလၢအီၤ တလဲၤတလၢဘၣ်န့ၣ် တသ့ၣ်ညါဝဲဘၣ်. ဒီးတတဲပၠးစ့ၢ်ကီးဝဲဒၣ် air controller တခီဘၣ်. မ့မ့ၢ်တခီန့ၣ် အခံဂၤလၢာ်တဝဲန့ၣ် အကစၢ်တဲလိာ်သး ကဘီယူၤတဘ့ၣ်ဒုးကလဲၤတလၢပှၤလံမ့ၢ်ဧါနီၤ, မ့မ့ၢ်အလဲၤတလၢပှၤလံ ဒ်သိးအကစၢ်တဝဲန့ၣ် အၢၣ်လီၤလိာ်သးဒီး တဲမုာ်သးလိာ်သးကန့ၣ် ဘၣ်ဆၣ်ဒီးကဘီယူၤတဘ့ၣ်န့ၣ် အိၣ်ဝဲဒၣ်လၢအဖီလာ်တီတီလီၤ. အဃိသတးန့ၣ် မ့ၢ်ဝဲဒၣ်ဖဲလၢ 9 နၣ်ရံၣ် 2 မံးနံးနီၤ, ဖဲန့ၣ်န့ၣ်နီၤ တၢ်လၢကဘီယူၤန့ၣ် ယူၤဝဲဒၣ်ချ့မးမ့ၢ်ဧါနီၤ, 1 မံးနံးဒီး 2 မံးနံးန့ၣ်နီၤ ချ့ဒိၣ်မး, ဒီးဖဲန့ၣ်ဒၣ်ဝဲန့ၣ် ကဘီယူၤဖးဒိၣ် PSA 182 တဝဲန့ၣ်နီၤ အိၣ်ဝဲဒၣ် ယူၤလီၤဝဲဒၣ်တီတီလၢအဝဲန့ၣ် Cessna တဘ့ၣ်ဒီး ကဘီယူၤအခီၣ်တဝဲန့ၣ် ဘျးဝဲဒၣ် ကဘီယူၤဖိတဘ့ၣ်န့ၣ်ဒီး ကဘီယူၤဖိတဘ့ၣ်န့ၣ် ဘျံးအသး ဘျီဒ်န့ၣ် ထီၣ်တဲာ်ဝဲဒၣ်ခံကုာ်, ဒီးဖဲန့ၣ်န့ၣ် ကဘီယူၤထီၣ်တဲာ်ဝဲဒၣ်တကုာ် အခံတကုာ်န့ၣ် လီၤတဲာ်ဝဲဒၣ်ဆိ, ဒီးလၢအခံတကုာ်န့ၣ် အိၣ်ဝဲဒၣ်နီၤ David Boswell လၢအမ့ၢ်ဒၣ်ပှၤသုးဖိတဂၤန့ၣ်, ဒီးလၢအမဲာ်ညါကုာ်န့ၣ် ပှၤလၢအနီၣ်ကဘီယူၤလၢအမ့ၢ်ဒၣ် Captain Martin တဝဲဒီး အဝဲအကဘီယူၤအခိၣ်တဝဲန့ၣ် ဘျါထီၣ်တီၤဝဲဒၣ်အသးလၢ အဝဲန့ၣ် ကဘီယူၤဖးဒိၣ်အဒံဆ့လိာ်ဖဲန့ၣ် တကၠိၢ်ဖိဒီး အဝဲန့ၣ်ကမ့ၢ်ဝဲဒၣ်ဖဲလၢ 9 နၣ်ရံၣ်ဒီး 3 စက္ကန့်ဖဲန့ၣ်တဝဲန့ၣ်နီၤ အဝဲကဘီယူၤန့ၣ် ပိၢ်ဖးထီၣ်ဝဲဒၣ်နီၤ, ကဘီယူၤအဖိတဘ့ၣ်န့ၣ် ပိၢ်ဖးထီၣ်ဝဲဒၣ်ဒီး ဘၣ်ဒိဘၣ်ထံးဒၣ်ကဘီယူၤဖးဒိၣ်တဘ့ၣ်ဖးဒိၣ်ညါနီၤ, ဆိကမိၣ်ဆါကွၢ်ပှၤအိၣ်လၢအပူၤသ့ၣ်တဖၣ်ကပျံၤတၢ်ဆံးအါလဲၣ်နီၤ, ဘၣ်ဆၣ်ဒီးနီၤ လၢ cockpit နီၤ cockpit န့ၣ် ပှၤနီၣ်ကဘီယူၤဆ့ၣ်နီၤဝဲဒၣ်အလီၢ် ဒီးအိၣ်ဝဲဒၣ်ဒီး black box, black box န့ၣ်မ့ၢ်ဝဲဒၣ် စဲးဖျၢၣ်လၢအဖီၣ်ဝဲဒၣ်တၢ်ကလုၢ်တၢ်မၤသးခဲလၢာ်လၢ captain ဆ့ၣ်နီၤဝဲဒၣ်အလီၢ်ဖဲန့ၣ်, ဒီး ဖဲန့ၣ်န့ၣ်နီၤ ပှၤလၢအဒိကနၣ်ဝဲဒၣ်တၢ်လၢ air controller န့ၣ် နၢ်ဟူဝဲဒၣ်လၢ Captain Marc Ferrell ဒီးအဝဲ Ferrell ဒီးအဝဲန့ၣ် Officer Fox ဒၣ်ဝဲန့ၣ်နီၤ တဲဝဲဒၣ်လၢနီၤ ပခီၣ်ထံးန့ၢ်လၢၤဘၣ်နီၤ ကဘီယူၤဝဲအံၤန့ၣ် ကလီၤလီၤနီၤ. ဒီးအတဲဒၣ် ပကကတဲာ်ကတီၤန့ၢ်တၢ်မ့ၢ်နီၤ. ဒီး Captain န့ၣ် တဲဝဲဒၣ်တၢ်လၢအကလုာ်ဂၢၢ်ဂၢၢ်လီၤ. ဘၣ်ဆၣ်ဒီးနီၤ ကဘီယူၤတဘ့ၣ်န့ၣ် လီၤဝဲဒၣ်လၢအရှဲးန့ၣ်နီၤ တနၣ်ရံၣ်န့ၣ် အမံၤလၢ 300 ညါနီၤ လီၤဝဲဒၣ်လၢအရှဲးတဝဲဘျီဒ်န့ၣ်နီၤ တၢ်ကစီၣ်န့ၣ် ကအိၣ်ဝဲဒၣ်လၢအပ့ၢ် 4000 ကၢ်န့ၣ်လီၤနီၤ. ဒီးလီၤဝဲဒၣ်တထံၣ်ဃီန့ၣ်နီၤ ကမ့ၢ်ဝဲဒၣ်ဖဲလီၤလၢ အဝဲန့ၣ် 9 မံးနံး 9 နၣ်ရံၣ်နီၤ 3 မံးနံး 4 မံးနံးဖဲန့ၣ်န့ၣ် ကဘီယူၤတဘ့ၣ်န့ၣ် လီၤတဲာ်ဝဲဒၣ်နီၤ လၢအဝဲန့ၣ် ကျဲမုၢ်ဖးဒိၣ်ခံဘိ ဘၣ်ဆၢလိာ်သးအလီၢ်လၢ North Park ဖဲန့ၣ် လၢအဝဲဒၣ်လၢ San Diego downtown ချၢတဝဲန့ၣ်လီၤ. တဘျီဃီန့ၣ်နီၤ ကဘီယူၤဖးဒိၣ်တဘ့ၣ်ဝဲန့ၣ် ပိၢ်ဖးထီၣ်ဝဲဒၣ်နီၤ. ဒီးတၢ်စံးဝဲဒၣ်နီၤ ဖဲန့ၣ်န့ၣ်နီၤ ကဘီယူၤပူၤန့ၣ်နီၤ ခဲလၢာ်ခဲဆ့နီၤ ကဘီယူၤဖးဒိၣ်ပူၤန့ၣ်နီၤ ပှၤအိၣ်ဝဲဒၣ် 135 ဂၤ, ပှၤလဲၤတၢ်ဖိသ့ၣ်တဖၣ်နီၤ အဂၤ 135 ဂၤညါနီၤ သံဝဲဒၣ်ခဲလၢာ်ခဲဆ့တဘျီဃီ. လၢကဘီယူၤဖိမုၢ်ကၢၢ်တဘ့ၣ်အံၤန့ၣ် captain တဂၤဒီး အပျဲၢ်တဂၤမ့ၢ်ဒၣ် ခံဂၤစ့ၢ်ကီးန့ၣ် သံဝဲဒၣ်. ဒိတကးဒံးဘၣ်န့ၣ် ပှၤအိၣ်လၢဟီၣ်ခိၣ်လိၤတဝဲလၢ အမုၢ်တဂ့ၤလါတဂ့ၤဘၣ်နီၤ လၢကဘီယူၤဟဲလီၤတဲာ်ဒီး အသံဝဲဒၣ်န့ၣ် အိၣ်စ့ၢ်ကီးဝဲဒၣ်နွံဂၤ. အဃိသတးန့ၣ် လၢကဘီယူၤလီၤတဲာ်ဝဲဒၣ်တဘျီန့ၣ် ပှၤသံဝဲဒၣ်ခဲလၢာ်ခဲဆ့န့ၣ် 144 ဂၤညါန့ၣ်လီၤနီၤ. လၢစဲးကးတီၢ်ပူၤန့ၣ်န့ၣ် ပှၤသ့ၣ်တဖၣ်န့ၣ် သံဝဲဒၣ်ခဲလၢာ်ခဲဆ့န့ၣ်လီၤနီၤ. အဃိသတးန့ၣ် တုၤလၢမုၢ်မဆါတနံၤညါအံၤတဝဲနီၤ ပှၤလၢအဟံၣ်ဖိဃီဖိ ပှၤလၢအအဲၣ်ဝဲဒၣ်အီၤလၢအပာ်ဃုာ်ဝဲဒၣ်လၢကဘီယူၤပူၤသ့ၣ်တဖၣ်န့ၣ်နီၤ ကိးမုၢ်နံၤဒဲးန့ၣ် အဝဲသ့ၣ်မၤဝဲဒၣ်နီၤ တၢ်သ့ၣ်နီၣ်ထီၣ်အတၢ်သးအုးန့ၣ်လီၤ. ဒီးလၢခံတဝဲန့ၣ်နီၤ တၢ်က့ၤဃိထံသ့ၣ်ညါ စုံစမ်း က့ၤဝဲဒၣ် ကဘီယူၤဝဲအံၤလီၤတဲာ်ဝဲဒၣ်တၢ်ဂ့ၢ်န့ၣ် မ့ၢ်မတၤအမူအဒါလဲၣ်နီၤ လၢမတၤအဃိလဲၣ်နီၤ တၢ်စံးဝဲဒၣ် မ့ၢ်ဝဲဒၣ်လၢ Captain Marc Ferrell ဒီး Officer Fox လၢအအိၣ်ဝဲဒၣ်လၢကဘီယူၤဖးဒိၣ်နီၤ အနီၣ်ဝဲဒၣ်ကဘီယူၤဖးဒိၣ်တဘ့ၣ်န့ၣ်န့ၣ်လီၤ. ခီဖျိလၢအဝဲသ့ၣ်ခံဂၤန့ၣ် တမၤလီၤတံၢ်လီၤဆဲးဝဲဒၣ်လၢ ကဘီယူၤဖိတဘ့ၣ်န့ၣ် လဲၤတလၢအီၤ တလဲၤတလၢဘၣ်. အဝဲသ့ၣ်ထံၣ်ဝဲဒၣ်ကဘီယူၤဖိတဘ့ၣ်န့ၣ် မ့ၢ်လၢအဂၤတဘ့ၣ်, ဘၣ်ဆၣ်ဒီးကဘီယူၤလၢပှၤတဲပၠးအီၤဟဲထီၣ်တဘ့ၣ်န့ၣ် အိၣ်တီတီလၢအဖီလာ်န့ၣ် တကွၢ်ထံကွၢ်ဆးဝဲဒၣ်ဘၣ်နီၤ. လၢတၢ်န့ၣ်အဃိနီၤ တဆဲးကျၢစ့ၢ်ကီးဝဲဒၣ် air controller ဒီး သံကွၢ်ဝဲဒၣ်စ့ၢ်ကီးဘၣ်. လၢတၢ်န့ၣ်အဃိတဝဲန့ၣ်နီၤ accident ဖးဒိၣ်လၢအတကြၢးကဲထီၣ်ဝဲ ကဲထီၣ်ဝဲဒၣ်, ဒီးပှၤအဂၤ 140 ဝဲအသးသမူန့ၣ်ဝဲန့ၣ်နီၤ ဟးထီၣ်ဝဲဒၣ်လၢတၢ်ဆၢကတီၢ်ဖဲန့ၣ်န့ၣ်လီၤ. ဆိကမိၣ်စးကွၢ်နီၤ ပှၤအိၣ်လၢကဘီယူၤပူၤသ့ၣ်တဖၣ်နီၤ လၢတၢ်ကဲထီၣ်ဝဲန့ၣ်နီၤ ကဘီယူၤယူၤလီၤညါလၢအရှဲးနီၤ လၢတနၣ်ရံၣ်အမံၤလၢ 300 ကန့ၣ်န့ၣ်နီၤ တၢ်ကမၤသးဒ်လဲၣ်နီၤ တၢ်ပျံၤတၢ်ဖုးကအိၣ်ဝဲဒၣ်ဆံးအါလဲၣ်. ဒီးလၢခံန့ၣ် ပှၤက့ၤကနၣ်က့ၤဝဲဒၣ်လၢ black box နီၤ စဲးဖျၢၣ်လၢအဖီၣ်န့ၢ်ဝဲဒၣ်တၢ်ကလုၢ်န့ၣ်နီၤ ဘၣ်တီတီဖဲလၢကဘီယူၤဝဲန့ၣ် ကစူၤလီၤဝဲဒၣ်န့ၣ်နီၤ Captain Marc Ferrell တဝဲန့ၣ် တဲဝဲဒၣ်တၢ်လၢအကလုာ်ဂၢၢ်ဂၢၢ်ဖိလၢ ပလီၤဝဲဒၣ်လံနီၤ. ဖဲန့ၣ်ဒၣ်ဝဲန့ၣ်နီၤ ပှၤကလုၢ်သီၣ်ထီၣ်ဝဲဒၣ်တဂၤလၢ အဝဲန့ၣ် cockpit ပူၤနီၤ လၢအဝဲန့ၣ် captain ဆ့ၣ်နီၤဝဲဒၣ်လီၤတဲဒၣ် I love you mother နီၤ ဘျီန့ၣ် ကဘီယူၤဝဲန့ၣ် လီၤတဲာ်ဘၣ်န့ၣ် တၢ်ပိၢ်ဖးထီၣ်ဝဲဒၣ်ဖးဒိၣ်ဘၣ်န့ၣ်နီၤ တၢ်သးသမူခဲလၢာ်ခဲဆ့န့ၣ် ယူၤထီၣ်ကွံာ်ဝဲဒၣ်ဖဲန့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်မၤသးလီၤပှံၤခံခါတခါန့ၣ်လီၤ. ဒီးဒီပုၢ်ဝဲၢ်သုဒိကနၣ်ဝဲဒၣ်မုာ်ဧါ, သုဒိကနၣ်မ့ၢ်မုာ်န့ၣ် ဟ့ၣ်အ thumbs up နီၤ, ဒီးတဘၣ်သးပ့ၤနီၣ် subscribe လၢ The Karen Post YouTube channel ဝဲအံၤတဂ့ၤ, ဒီး share စ့ၢ်ကီးဝဲဒၣ် video ဝဲန့ၣ်တက့ၢ်. ပထံၣ်လိာ်သးလၢခဲမုၢ်ဆ့ၣ်ကဒီး.